အိၣ်ဆူၣ်အိၣ်ချ့ကိးဂၤဒဲး ထံၣ်လိာ်သးအသီတဘျီ ဒီးယၤလၢ Karen Knowledge Talk Channel နီၤ. တနံၤညါအံၤပှဲၤသီလဲၣ်, တနံၤညါအံၤလၢယအိၣ်န့ၣ် မၤၡး 23 သီ 2026 ဟါလီၤခီန့ၣ်လီၤ. ယကတဲတၢ်ကစီၣ်တဘိလီၤနီၤ, အဝဲ မ့ၢ်ကတဲတံာ်တာ်ဆံးလံသ့ၣ်ညါဘၣ်, တၢ်ဂ့ၢ်ဒုးအိၣ်ခံထံၣ်သၢထံၣ်စ့ၢ်ကီးနီၤ, လၢတၢ်ဒုးတၢ်ယၤအဂ့ၢ်ဒီး ထူကီၢ်သဲးတၢ်ဟူးတၢ်ဂဲၤလၢဘၣ်ဃးလၢတၢ်ဒုးလၢ Iran ဒီးအံၣ်စရ့လးဒီးအမဲရကၤန့ၣ်လီၤ. ဒီးပှၤတဲဒီးနသးပ့ၤနီၣ်ကဒီးဒီး Ukraine တၢ်ကစီၣ်ဒီး ယတဲနၤ Ukraine န့ၣ် တဲပသံသၢနံၣ်လွံၢ်နံၣ်န့ၣ် ပှၤတဲမ့မ့ၢ်တၢ်အီၣ်န့ၣ် အီၣ်တကဲအီၣ်တကီလၢၤဘၣ်နီၤ. ဒီးစးထီၣ်ကဒီးလၢ Iran တၢ်ဒုးဒီးကဘၣ်ဒီးဆံးလဲၣ်နီၤ, ပကတဲန့ၢ်လိာ်သးသု ဖဲမဟါတနံၤအံၤဒုးတန့ၢ်ဟဲတဲတၢ်ကစီၣ်ဘၣ် ယကတဲဝဲဒၣ်ကဲကဲမ့ၢ်နီၤ. Donald Trump န့ၣ် ပှ့ၤဝဲဒၣ်တၢ်ဆၢကတီၢ်မ့ၢ်နီၤ, ခဲခဲအံၤ Donald Trump ပှ့ၤအါထီၣ်ဝဲဒၣ်တၢ်ဆၢကတီၢ်န့ၣ် ပှဲၤသီလဲၣ် ယဲၢ်သီ, ပှ့ၤအါထီၣ်တၢ်ဆၢကတီၢ်ယဲၢ်သီန့ၣ် ကမၤတၢ်မနုၤလဲၣ် ပကတဲန့ၢ်လိာ်သးနီၤ. ခီဒီး ယကဒုးနဲၣ်ဝဲဒၣ်လၢ တၢ်ဂ့ၢ်ခိၣ်တီလံခါ ထံဖဲ 5 days န့ၣ်အံၤ ဘၣ်ဃးဝဲဒၣ်လၢအမဲရကၤကခးဝဲဒၣ် Iran အ power plant ပကတဲလၢအမ့ၣ်အူဖးဆါလီၢ် energy တၢ်လီၢ်တၢ်ကျဲသ့ၣ်တဖၣ်န့ၣ် သုသ့ၣ်နီၣ်ဒီးဖဲအမဟါကအပူၤကွံာ်ခံသီ ပတဲဝဲဒၣ်လၢ Donald Trump ဟ့ၣ်ဝဲဒၣ်တၢ်ဆၢကတီၢ် 47 နၣ်ရံၣ် လၢ Iran န့ၣ် ကဘၣ်အိးထီၣ်က့ၤဝဲဒၣ် ထံဒ့စ့လၢကဘီထီထီၣ်လီၤလီၤဟါန့ၣ်မ့ၢ်နီၤ, ကဘၣ်အိးထီၣ်ဝဲလၢ 47 နၣ်ရံၣ်အတီၢ်ပူၤန့ၣ်လီၤ. မ့ၢ်တအိးထီၣ်ဘၣ်န့ၣ် သးကခးဝဲဒၣ်မ့ၣ်အူဖးဆါလီၢ်သ့ၣ်တဖၣ်န့ၣ် တုၤလၢ ခီပညီဟးဂီၤပိၢ်ဖးသးဒီယန့ၣ်မ့ၢ်နီၤ. ဒီးတဲဝဲဒၣ်က့န့ၣ်ဝံၤဘျီဒီးတသီခံသီဒီး နီၢ်ကီၢ်န့ၣ် အပှ့ၤလံ အပှ့ၤဝဲဒၣ်ဖဲ ခဲခဲအံၤလီၤနီၤ, အပှ့ၤဝဲဒၣ်ဖဲလၢပအိၣ်ခဲခဲဆၢကတီၢ်န့ၣ် အဆၢကတီၢ်ပှ့ၤလံနီၤ. မ့မ့ၢ်လၢမုၢ်ထီၣ်တခီဘၣ်န့ၣ် ကဲမုၢ်ဝါထီၣ်ဂီၤခီ 5 နၣ်ရံၣ် 6 နၣ်ရံၣ်န့ၣ် အတၢ်ပှ့ၤဝဲဒၣ် 48 နၣ်ရံၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် အဝဲတယာ်ထံတၢ်ဒံး, ဘၣ်မနုၤလဲၣ် တမူတကိးသ့ၣ် ပမ့ၢ်က့ၤကွၢ်ကဒါက့ၤ ခဲခဲအံၤတၢ်ဒုးတၢ်ယၤန့ၣ် အဝဲ သုပာ်သူၣ်ပာ်သးယၤ တၢ်လၢပနၢ်ဟူဒီးတၢ်လၢပထံၣ်န့ၣ် တဒ်သိးဘၣ်နီၤ. တၢ်လၢပနၢ်ဟူန့ၣ် ပထံၣ်န့ၣ်တဒ်သိးဘၣ်ဒီး ဖဲယတဲတဲတဲတၢ်ကစီၣ်ဒီး ပှၤတဲဝဲဒၣ် နတဲတၢ်သ့မး နတဲတၢ်သ့တဘၢဘၢန့ၣ် နကလဲၤကဲကွၢ်အမဲရကၤကီၢ်ခိၣ်လဲၤမၤဝဲတၢ်လၢ Donald Trump အလီၢ်, ဒီးယတဲတၢ်သ့တသ့သ့ၣ်ညါဘၣ် ယတဲတၢ်သ့နာ်က့ဘၣ်ဒီးတနၢၤ Donald Trump တဝါဒံးဘၣ်နီၤ. Donald Trump န့ၣ် တဲတပှၢ်တၢၢ်န့ၣ်န့ၣ် ထဲအတဲန့ၣ်ကနၣ်မုာ်လံမ့ၢ်နီၤ သနာ်က့ like you promise everything but you bring nothing မ့ၢ်နီၤ. You bring nothing ယတဲဒ်အံၤ တဲလိၤလိၤလီၤ ဒီးအနီၢ်ကီၢ်လီၤ. ကနၣ်မ့ၢ်တမုာ်ဘၣ်ကျါတလိၣ်ကနၣ်ဘၣ် ဘၣ်မနုၤဃိလဲၣ်နီၤ. အဝဲ ခီပညီန့ၣ် အဆိကတၢၢ်န့ၣ် လၢတချုးခးဝဲဒၣ် Iran ဘၣ်န့ၣ် ပနၢ်ပၢၢ်မ့ၢ်နီၤ ဒုၣ်ဒါလၢအဝဲအမဲရကၤဒီးဒုၣ်ဒါလၢအံၣ်စရ့လးန့ၣ် ပသ့ၣ်ညါ နာ်က့ အဝဲတ plan ဝဲဒၣ်တၢ်ဒုးတၢ်ယၤလီၤတံၢ်လီၤဆဲးဘၣ်အိၣ်န့ၣ် ခဲခဲန့ၣ် ဒ်သိးပတဲန့ၣ် အကတၢ်ထီလံ. ဒီးပမ့ၢ်က့ၤကွၢ်န့ၣ် ခဲခဲန့ၣ် ပှၤလၢအ control ဝဲဒၣ်ပီၣ်လဲၣ် Hormuz ဒီး Hormuz Strait ဖဲပီၣ်လဲၣ်လၢ Persia ဟီၣ်ကဝီၤန့ၣ် အသၣ်ဝဲဒၣ်လၢ Iran လီၤမ့ၢ်နီၤ. အဃိသတးန့ၣ်ဒီး အဝဲဘၣ်ပှ့ၤထီၣ်ဝဲဒၣ်ဆၢကတီၢ်ယဲၢ်သီန့ၣ်လီၤ. တဲပျံၤ မၤပျံၤနီၤ, ဒီးတဲပျံၤမၤပျံၤ ဖဲမုၢ်ဒီးပှၤမ့ၢ်ပျံၤဟီဒုဒီး အတၢ်ကကဲထီၣ်လိထီၣ်ဝဲ, ခီဖျိသးလၢ Iran န့ၣ် ခဲခဲန့ၣ် အတပျံၤတၢ်ဘၣ် တမူတကိးသ့ၣ်နီၤ problem န့ၣ် အိၣ်က့ၤလၢ Iran န့ၣ် တပျံၤတၢ်ဒ်သိးလၢအမဲရကၤဆိကမိၣ်အီၤအသိးဘၣ်အဃိသတးန့ၣ်ဒီး အတဝံၤဝဲဒၣ်ဘၣ် 48 နၣ်ရံၣ်ပှဲၤဒၣ်လံ, ဒီးအဝဲဒၣ်အမဲရကၤတခးလံဘၣ် ကဲဖဲလၢအပူၤကွံာ်ခံသီ အဝဲတဲဝဲဒၣ် 48 နၣ်ရံၣ်န့ၣ် အဝဲတဲဝဲကန့ၣ်ဝံၤဘျီန့ၣ်န့ၣ်ဧါ Iran နာ်က့န့ၣ် တဲဆၢတဘျီဃီလီၤနီၤ တဲဝဲဒၣ်ကလဲၣ် နခးဝဲဒၣ်တဝဲ နခးအီၤတဝဲဒၣ် နဟဲခးအီၤ နအဲၣ်ဒိးခးဝဲဒၣ်ယ မ့ၢ်လၢအပူၤကွံာ် အဝဲလဲၤဘီဝဲဒၣ် Iran ဒ်သိးလၢသုးတၢ်လီၢ် ကျိတၢ်လီၢ် မျိာ်တၢ်လီၢ် defense ဘၣ်ဃးလၢသုးလၢသံၣ်တခီမး တဘၣ်ဃးဝဲဒၣ်တၢ်ကမၤဘၣ်ဒိဝဲဒၣ်ထံဖိကီၢ်ဖိကမျၢၢ်ဘၣ်မ့ၢ်နီၤ. ခဲခဲအံၤ အမဲရကၤမ့ၢ်လဲၤခးဝဲဒၣ်ပၢၢ်တုၤဒ်သိးလၢ energy တၢ်လီၢ်သိး Russia ခးဝဲဒၣ် Ukraine ဘၣ်ဃးလၢ energy တၢ်လီၢ် မ့ၣ်အူဖးဆါလီၤပံၤလီၤ အဝဲဘၣ်ဒိမနုၤလီၤ အဘၣ်ဒိဝဲဒၣ်လၢကမျၢၢ်မ့ၢ်ယၤ တန့ၢ်သူဝဲဒၣ်ထံချံ တန့ၢ်သူ ထံကလၢၤ တန့ၢ်ဖီအီၣ်တ့ၢ်အီၣ် မ့ၣ်အူဖးဆါတၢ်ဆါဟံၣ်ဆါဖီအီၣ် တၢ်တခါတခါန့ၣ် အဝဲလဲၤဘၣ်ဒိဝဲဒၣ်လၢလီၤဆူကမျၢၢ်ဖိလီၤမ့ၢ်နီၤ. တၢ်ဒ်ဟီဒုန့ၣ် အမဲရကၤဟီဒု ကြၢးမၤ ဒီးတၢ်ဒ်ဟီန့ၣ် အမဲရကၤအဲၣ်ဒိးမၤဝဲကဧါ ဒ်သိးပတဲန့ၣ်ဒီး အ 80 မျးယၤ အ 90 မျးယၤ ဒီးစုကဝဲၤဒီးဟးဂီၤလၢကၠီလံဒီး ဒီးဟးဂီၤလၢကၠီဒီးလ့တဒူၣ်ဒီး အပီၣ်စးအီၤလၢသီ အန့ၣ်တၢ်ခဲသုကစၢ်က့ၤဆိကမိၣ်က့ၤအီၤမ့ၢ်နီၤ. ဒီးလၢကျဲဒ်အဖီခိၣ်န့ၣ်နီၤ လီၤဂာ်ဒ်သိးလၢကမၤဟးဂီၤဝဲဒၣ် အစုကဝဲၤလီၢ်န့ၣ်တအိၣ်လၢၤဘၣ်. ကမၤဟးဂီၤဝဲဒၣ် drone တၢ်လီၢ်တအိၣ်လၢၤဘၣ်. ကမၤဟးဂီၤဝဲဒၣ်တၢ်လီၢ်လၢဂၤတအိၣ်န့ၣ် ကလဲၤဘံၣ်တံၢ်ဝဲဒၣ် Iran န့ၣ်လၢကမၤဟးဂီၤဝဲဒၣ် ဘၣ်ဃးလၢ မ့ၣ်အူဖးဆါတၢ်လီၢ် ဒ်သိးလၢကမျၢၢ်ဖိန့ၣ် မ့ၢ်တန့ၢ်ဘၣ်ဝဲလၢၤဘၣ်ဘျီဒ်န့ၣ် ကဂဲၤဆၢထၢၣ်ထီဒါဝဲဒၣ် အပဒိၣ်န့ၣ်လီၤ. ဒီးပမ့ၢ်က့ၤကွၢ်က့ၤ Iran အပဒိၣ်န့ၣ် တမ့ၢ်တၢ်လၢအဂၢၢ်ကျၢၤဘၣ်. ဒ်သိးပတဲန့ၣ် အကီၢ်ခိၣ်လၢ sorry အ supreme leader တဂၤန့ၣ် အမ့ၢ်အမိၢ်အသံဧါဒီး တမ့ၢ်လၢတၢ်ကစီၣ်ပာ်ဖျါလီၤတံၢ်က့ဘၣ်. ဖျါထီၣ်ဝဲဒၣ်တဘျီဘျီလၢ အလဲၤယါဘျါသးလၢ Moscow လၢ Russia ဘျီဘျီ မ့ၢ်အသံဘျီဘျီ တအိၣ်လၢၤဘၣ်ဘျီဘျီ မနုၤမတၤ တၢ်တလီၤတံၢ်တလီၤဆဲး ဘၣ်ဆၣ်အိၣ်တၢ်ပျဲၢ်ဖိပျဲၢ်လံၤတရၢလၢခဲခဲ IRGC ဒီးခိၣ်နၢ်တရၢန့ၣ် တၢ်ဒုးကစၢ်လဲၤလဲၤလီၤအဃိန့ၣ် ပှၤ plan န့ၢ်အီၤ ပှၤ control ထီၣ်လၢအဝဲသ့ၣ်နာ်က့န့ၣ်ဒုးလီၤ. ဒီးတၢ်လီၢ်ခံဒ်သိးလၢအိၣ်တ့ၢ်ဝဲဒၣ်လၢအကိတိာ်ခိၣ် အကီၢ်ခိၣ်ဒီးအ foreign affair နီၤ အ foreign အခိၣ် ဒီးအဝဲပှၤဂဲၤထံရူၢ်ကီၢ်သဲးလၢ UN committee အသ့ၣ်တဖၣ်န့ၣ်ဟီဒ်န့ၣ် ဂဲၤလိာ်ဝဲဒၣ်စ့ၢ်ကီးလၢတၢ်လီၢ်ခံအဖီခိၣ်န့ၣ်နီၤ. ခဲခဲအံၤန့ၣ် ဝဲ အဃိသတးန့ၣ် 48 နၣ်ရံၣ် ဘၣ်လံဒီးအမဲရကၤန့ၣ် မၤထီၣ်ဝဲဒၣ်တၢ်ဆၢကတီၢ်ယဲၢ်သီ နမ့ၢ်တအိးထီၣ်ဝဲဒၣ် Hormuz Strait ဘၣ်န့ၣ် ယကခးနၤန့ၣ်လီၤ. ဒီးလၢဟဲအီၤ ဒီးဖဲလၢအတဲဝံၤလီၢ်ခံမဟါကအုးန့ၣ် Iran တဲဝဲဒၣ်လၢ နဟဲခးဒ်နီၤ နမ့ၢ်ခးဝဲဒၣ်ယၤသပှၢ်ကတၢၢ်န့ၣ် ဒ်သိးလၢ နသိၣ်နမှံၤထံကီၢ် ပမ့ၢ်တဲသိၣ်မှံၤထံကီၢ်လၢအခးညီနုၢ်ဝဲခဲအံၤ မ့ၢ် Saudi အ Qatar UAE အ Bahrain တၢ်တရၢန့ၣ်မ့ၢ်နီၤ Kuwait တရၢန့ၣ် အဝဲသ့ၣ်အထံကီၢ်နာ်က့န့ၣ် ယကခးအဝဲသ့ၣ် energy တၢ်လီၢ်စ့ၢ်ကီးန့ၣ်လီၤ. ယကခးအဝဲသ့ၣ် energy တၢ်လီၢ်စ့ၢ်ကီးန့ၣ်လီၤ. ဒီးယကခးစ့ၢ်ကီးဝဲဒၣ်ဒီး ပမ့ၢ်တဲလၢထံဖိကီၢ်ဖိကမျၢၢ် တၢ်သူတၢ်စွဲ တမ့ၢ်ထဲ energy ဘၣ် တမူတကိးသ့ၣ် တၢ်လၢ Middle East န့ၣ် အါတက့ၢ်ပှၤ ကမျၢၢ်ဖိ ထံကီၢ်သ့ၣ်တဖၣ်န့ၣ် အဝဲသ့ၣ်သူထံန့ၣ် အဝဲသ့ၣ်ထံကျိစၢ်မ့ၢ်နီၤ ထံကျိတအိၣ်ဘၣ်တမ့ၢ်ဘၣ် ထံကျိအိၣ် အဝဲသ့ၣ်န့ၣ် အါတက့ၢ်ဘၣ်စိာ်ဝဲဒၣ်ပီၣ်လဲၣ်ထံဟီ အဝဲသ့ၣ်ပှဲၤဝဲဒၣ်ကဲဒၣ်ထံဘျါဒီးသူအီၣ်ဝဲဒၣ်မ့ၢ်နီၤ အိၣ်ဝဲဒၣ်ဒီးလီၢ်ကျဲမၤဝဲဒၣ်ကကနန ဒ်သိးယတဲယဲလၢညါ ပတဲဝဲဒၣ်န့ၣ် နဆိကမိၣ်လၢ အဝဲသ့ၣ်ထံကျိတအိၣ်ဘၣ်ဟီ ထံဘျါအအိၣ် အအိၣ်ဒၣ်ကယၢၤ ဘၣ်ဆၣ်သနာ်က့ အဝဲသ့ၣ်န့ၣ် အါတက့ၢ်တၢ်လီၢ်န့ၣ်မဲာ်မုာ်မ့ၢ်နီၤ အဃိသတးန့ၣ် အဝဲသ့ၣ်ထံကျိအိၣ်စှၤ အတယၢဝဲဒၣ်လၢကမျၢၢ်ထံဖိကီၢ်ဖိအဂီၢ် အါတက့ၢ်အဝဲသ့ၣ်န့ၣ် ဘၣ်ပှဲၤဝဲဒၣ်ပီၣ်လဲၣ်ထံဟီဒီး မၤဘျါဝဲဒၣ်သူဝဲဒၣ် အဃိန့ၣ် Iran အီၤဒုးတဲဝဲဒၣ်လၢ ယကခးစ့ၢ်ကီးဝဲဒၣ် ထံကီၢ်လၢနမ့ၢ်ဝဲဒၣ်နသိၣ်နမှံၤသ့ၣ်တဖၣ်န့ၣ် အဝဲသ့ၣ်ပာ်ကီၤဃာ်ဝဲဒၣ်တၢ်ပှဲၤဝဲဒၣ်ထံဘျါသ့ၣ်တဖၣ်အလီၢ်ကျဲန့ၣ်လီၤ. ဒီးအဝဲမ့ၢ်မၤဝဲဒၣ်ဒ်သၢဖျၢၣ်ဒီး ကလဲၤဘၣ်ဘၣ်ဒိဘၣ်ထံးဒီးလၢကမျၢၢ်ဖိန့ၣ်လီၤ. အဃိန့ၣ် ပထံၣ်ဘၣ်ဝဲဒၣ်လၢအဝဲသ့ၣ်ခံကပၤလၢဒုးလီၤအသးန့ၣ် အသုးထီထီၣ်ဝဲဒၣ်အပတီၢ် ခီၣ်ထံးဂၤဒီးကဲတ့ၢ်မးလၢ target ဝဲဒၣ်လၢသုးတၢ်လီၢ် ဒီးအဝဲဒၣ်သုးခိၣ်နၢ်တၢ်လီၢ် တၢ်စုတၢ်ဝဲၤတၢ်လီၢ် ဘၣ်ဆၣ်န့ၣ်ခဲခဲန့ၣ် အပတီၢ်ထီထီၣ်ထီထီၣ်ဒီးလီၤဘၣ်ယိၣ်ဝဲဒၣ် ဒ်သိးအပူၤကွံာ်တသီခံသီ လၢအံၣ်စရ့လးလဲၤခးဝဲဒၣ် Iran အ nuclear facility အသီတတီၤဒ်သိးပတဲန့ၣ် ဒီးဝံၤလီၢ်ခံ sorry Iran က့ၤခးကဒီးဝဲဒၣ် Iran က့ၤခးကဒီးဝဲဒၣ်အံၣ်စရ့လး အ nuclear facility လၢပကိးဝဲဒၣ် Domina တၢ်လီၢ်ဖဲဖဲန့ၣ် တသီခံသီဆဲးတဲာ်န့ၣ် ခဲခဲအံၤန့ၣ် အံၣ်စရ့လး တၢ်တသီခံသီတၢ်ပူၤန့ၣ် ထံဖိကီၢ်ဖိဘၣ်ဒိညါ 180 ညါ မူကီၢ်သ့ၣ် 100 ဘျဲၣ်ညါမ့ၢ်နီၤ တဘၣ်ဒိဒီဒူၣ်ထၢက့နီတဘျီဘၣ်. အဃိမ့ၢ်လၢမျိာ်သ့ၣ်တဖၣ်ဟဲလီၤ drone သ့ၣ်တဖၣ်လၢဟဲလီၤဒီး ခဲခဲန့ၣ် အံၣ်စရ့လးမၤလိန့ၢ်ဝဲဒၣ်လၢ ဘၣ်သဂၢၢ်ဝဲဒၣ်ဖးနးစ့ၢ်ကီး ဒီးအဝဲသ့ၣ်ကဘၣ်က့ၤ တဲလဲၣ် ပာ်ဝဲဒၣ်လၢတၢ်မၤလိလၢဝီဝဲအံၤဒီး ကဘၣ်က့ၤမၤဂ့ၤထီၣ်က့ၤဝဲဒၣ် အတၢ်သဒီ တၢ်ဒီသဒၢ defense သ့ၣ်တဖၣ်န့ၣ်မ့ၢ်နီၤ. ဘၣ်မနုၤဃိလဲၣ် လၢပမ့ၢ်တဲလၢဟဲလီၤဝဲဒၣ်ဒီးပှၤဘၣ်ဒိဝဲဒၣ်တမီၣ်အံၤန့ၣ် အဝဲန့ၣ် defense န့ၣ် မၤတၢ်အါအါလၢၤဘၣ်မ့ၢ်နီၤ. Defense န့ၣ် မၤတၢ်တန့ၢ်လၢအါအါဘၣ်အဃိသတးန့ၣ်ဒီး အဝဲအံၤလၢခီဖျိသးလၢစုကဝဲၤလၢအဟဲသ့ၣ်တဖၣ်န့ၣ် အဃၢဝဲဒၣ်ဒိၣ်မးလၢ defense သ့ၣ်တဖၣ်န့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်ကန့ၢ်အဂီၢ်န့ၣ်လီၤ. ဒီးလၢအံၣ်စရ့လးနာ်က့ခဲခဲန့ၣ် အဝဲ ခးလိာ်သးဒီး Hezbollah လၢ Lebanon န့ၣ် ကၢ်မးတမူတကိးသ့ၣ်ခးလိာ်သး ခဲခဲန့ၣ် ကွၢ် Netanyahu ပှၤတဲနီၤလၢသံတနီၤမူ ဒီး Netanyahu လဲၤလီၤကွၢ်တၢ်တနံၤညါအံၤလၢ အဝဲ Hezbollah ခးလီၤဝဲသ့ၣ် သဝီသ့ၣ် တၢ်ဘၣ်ဒိဘၣ်ထံးအလီၢ်မ့ၢ်နီၤ. ဒီးတၢ်ကဲထီၣ်သးဖဲမဟါတခါ လၢ ပှၤ family သၢဂၤသံမ့ၢ်နီၤ. သံဝဲဒၣ်န့ၣ် အခီၣ်ထံးခါန့ၣ် အံၣ်စရ့လးတဲဝဲဒၣ်လၢ Hezbollah ခးလီၤအဝဲသ့ၣ်သံ ဒီးမၤလဲၤမၤက့ၤလၢလီၢ်ခံန့ၣ် အကဲဝဲဒၣ်လၢ mistake ကဲထီၣ်ဝဲဒၣ်တၢ်ကမၣ်လၢအံၣ်စရ့လးန့ၣ် အကစၢ်ခး အကစၢ် mistake မ့ၢ်နီၤ အကစၢ်တၢ်ကမၣ်လၢ ခီပညီ အ shell အကျိချံ အကျိဘ့ၣ်သ့ၣ်တဖၣ်န့ၣ် ဟဲက့ၤဘၣ်လီၤတဲာ်က့ၤဝဲဒၣ် အကမျၢၢ်ဖိန့ၣ်မ့ၢ်နီၤ သံဝဲဒၣ်ဖဲန့ၣ်ပၢ်ဒီးဖိသၣ်စ့ၢ်ကီးမ့ၢ်နီၤ. အဝဲအံၤလၢကဲထီၣ်ဝဲဒၣ် mistake တခါလၢအဝဲခးလီၤသးဒီး Hezbollah လၢန့ၣ်ခီပၤမ့ၢ်နီၤ. အန့ၣ်တခါစ့ၢ်ကီးအိၣ်ဝဲဒၣ် ဒီးဖဲဖဲအံၤန့ၣ် ယကသုးကဒါက့ၤလၢစဲးဖိဝဲ ကဲ ယကတဲဝဲဒၣ်လၢတၢ်ဒုး 24 သီလံနီၤ, 24 သီလၢအဝဲသ့ၣ်အိၣ်ခီပၤလံ. ဒီးပကတဲလၢ the last update တၢ်ကစီၣ်လၢအ update လၢလီၢ်ခံကတၢၢ်ဖဲ မၤရှး 23 သီ မုၢ်ဟးထီၣ်ဂီၤခီအနံၤန့ၣ် Donald Trump တဲဝဲဒၣ်လၢ တၢ်တဲသကိးတၢ်ဒီး Iran အ leader လၢအနာ်အီၣ်ဝဲဒၣ်သ့တဂၤ တဲသကိးတၢ်လၢဘၣ်ဘၣ်ဃးလၢ အဝဲသ့ၣ် ဒ်သိးလၢ ceasefire ကဲမ့ၢ်နီၤ, ဒ်သိးလၢကပတုာ်ဝဲဒၣ်တၢ်ဒုးအဂီၢ် ဒီးကဟဲက့ၤဆ့ၣ်နီၤတဲတၢ်လၢစီၤနီၢ်ခိၣ်ကဲန့ၣ်မ့ၢ်မ့ၢ်နီၤ. Donald Trump တဲဝဲဒၣ်လၢသးတဲဝဲဒၣ်ဒီး Iran တဂၤ ဒီးတဲဝဲဒၣ် productive မ့ၢ်နီၤ. ညီနုၢ်န့ၣ် အဝဲသူတၢ်တိာ်လၢ productive န့ၣ် ဒ်သိးလၢ အထံဆါလီၤ ကနၣ်လီၤ ပတဲသကိးဒၣ်လဲၤလၢဂ့ၢ်ကျိၤလီၤ. လၢဒ်အံၤအဖီခိၣ်န့ၣ်ဒီး ဖျါသးလၢ positive မ့ၢ်နီၤ, ဖျါသးလၢ အ့ တၢ်ဃးတၢ်ကစီၣ်ဟဲမုာ်ထီၣ်ဝဲဒၣ်ကယီကယီလၢ အ့ ပှၤခံဂၤ ကဟဲက့ၤတဲဒၣ်လၢစီၤနီၢ်ခိၣ်လၢအမၢ်နီၤ, တဲဒ်န့ၣ် အဝဲဒၣ် market trade န့ၣ် ထီၣ်တဘျီဃီလီၤနီၤ, သိပှ့ၤန့ၣ်လီၤတဘျီဃီလီၤ. ဒီးအဝဲတဲဝဲဝံၤလီၢ်ခံဒီးအိၣ်လၢအမနံၤနီၤ ဘၣ်မနုၤဃိလဲၣ် လၢန့ၣ်တခီပၤန့ၣ် ကနၣ်စူၣ်တၢ်ယဲန့ၣ် လၢ Iran တခီပၤန့ၣ် တဲဝဲဒၣ်ယဲလဲၣ် ဖဲဖဲန့ၣ်လၢ အအံၤတဂၤန့ၣ် အကဲဝဲဒၣ်လၢ minister နီၤ, မ့ၢ်ဘၣ် အဝဲဒၣ် foreign minister လၢအဂၤတဂၤ ဒီးလၢအံၤတဂၤန့ၣ် အကဲဝဲဒၣ်လၢ အပှၤမၤထံရူၢ်ကီၢ်သဲးမ့ၢ်နီၤ, အဝဲ deny ဝဲဒၣ် စံးတၢ်န့ၣ် ဂ့ၢ်လိာ်ဝဲဒၣ်လၢ အတမ့ၢ်ဘၣ် fake news နီၤ, အဲၣ်ဒိးတဲဝဲဒၣ်လၢ Donald Trump တဲဒၣ်န့ၣ် အတဘၣ်ဘၣ်မ့ၢ်နီၤ, အတမ့ၢ်ဘၣ်, မတၤမးတဟဲတဲတၢ်ဘၣ်, မ့ၢ်လဲၣ် ပမ့ၢ်က့ၤကွၢ်ခဲခဲန့ၣ် Iran လၢအဝဲညီနုၢ်ကတိၤတၢ်လၢစနီခိၣ်တရၢန့ၣ် ဟီဒ်န့ၣ် တၢ်မၤသံအီၤန့ၣ် အလၢထီၣ်ဃၣ်ဃၣ်လံ, ဒီးခဲခဲန့ၣ် အအိၣ်တ့ၢ်က့ၤဒီးလၢအမၤတၢ်လၢ UN အိၣ်တ့ၢ်က့ၤလီၤလၢ ပှၤဂဲၤထံရူၢ်ကီၢ်သဲးစှၤကိးဂၤဒီး အဝဲကီၢ်ခိၣ် ဒီးအ foreign affair လီၤမ့ၢ်နီၤ, ဒီးတဲဝဲဒၣ်လၢခဲခဲအံၤဒီး ဂ့ၢ်လိာ်ဝဲဒၣ်လၢတမ့ၢ်ဘၣ် တဲဝဲဒၣ် တဲဝဲဒၣ် fake news မ့ၢ်နီၤ, တမ့ၢ်အနီၢ်ကီၢ်ဘၣ်, ခီပညီ ဒ်လဲၣ်ဒ်လဲၣ်ဂ့ၤဒီး မ့မ့ၢ်ဒ်န့ၣ်သၢပျီဒီး Donald Trump အံၤတဲဝဲဒၣ်လၢ သးတဲသကိးဒၣ်လံဒီး သးတဲသကိးဖျါသးလၢဂ့ၤ ဖျါသးလၢလဲၤသးလၢဂ့ၢ်ကျိၤထံထံဆးဆးလီၤဒီး တဲဝဲဝံၤလၢစှၤမနံၤဝဲလီၢ်ခံဒီး လၢဒ်တမ့ၢ်အီၤဒီး fake news ဟးတဲနါစိၤတၢ်တဲဝဲဒၣ်, တဲဝဲဒၣ်ခီပညီပှၤတဟဲဆဲးကျိးဘၣ်နီတဂၤ ဒီးဝဲနာ်က့န့ၣ် ပတ back down မ့ၢ်နီၤ, ဝဲနာ်က့န့ၣ် ပတက့ၤတဲ ခီပညီပတအိးထီၣ်ဝဲဒၣ်ကျဲစ့ၢ်ကီးလၢပကဘၣ်ကတိၤတၢ်လၢလီၤစဲးခဲဘၣ်, ဘၣ်မနုၤလဲၣ် Iran န့ၣ် ခဲခဲန့ၣ် အဝဲဒွးဝဲဒၣ်လၢ ခီပညီမ့ၢ်သံသံဒ်သိးသိး မ့ၢ်မူမူဒ်သိးသိးလီၤ, မ့ၢ်လီၤလၢရၢၢ်ရၤပူၤန့ၣ် လီၤဒ်သိးသိးလီၤ, အဝဲခဲခဲန့ၣ် ဒွးဝဲမ့ၢ်လီၤလၢရၢၢ်ရၤပူၤဒီး အဝဲအကတွံၢ်လီၤဃုာ်ဝဲဒၣ်ဒီး အမဲရကၤဒီးအံၣ်စရ့လးန့ၣ်မ့ၢ်နီၤ, တပျဲဝဲအကျဲလၢၤဘၣ် စံးတၢ်န့ၣ်ဒီး လၢကဘၣ်တဲအဂီၢ်န့ၣ် တအိၣ်လၢၤဘၣ်, ဒီးပမ့ၢ်က့ၤသ့ၣ်နီၣ်က့ၤလၢတချုးလၢအဝဲသ့ၣ်ခးလီၤအသးတၢ်တဝီညါဘၣ်နာ်က့န့ၣ်နီၤ ကတိၤသကိးတၢ်တဒူၣ်ဝီညါ, ဒီးတဝီခံဝီဒီးလၢစီၢ်နီၤခိၣ်န့ၣ်နီၤ တဲဝံၤတဝံၤဒီးပှၤ ခးဝဲသ့ၣ်မ့ၢ်နီၤ, ခးလီၤသးဖဲန့ၣ်ဝံၤလီၢ်ခံဒီး ဖဲအံၤန့ၣ် လၢတၢ်အိၣ်သးဒ်အံၤအဖီခိၣ်ဟီဒ်န့ၣ် ပသ့ၣ်ညါဘၣ်လၢ အဝဲအံၤ ပှၤလံၣ်အီၣ်တၢ်တဂၤန့ၣ်လီၤတံၢ်လံ, ဒီးပှၤလံၣ်အီၣ်တၢ်တဂၤန့ၣ် မ့ၢ်က့ၤဖဲလဲၣ်တဂၤန့ၣ်နီၤ Trump ဒီးတဲဝဲဒၣ်ကအံၤ, ဒီးလၢနဂၤတဲတမ့ၢ်ဒီးဘၣ် အဝဲန့ၣ်န့ၣ် လၢဂၤတဲမ့ၢ် လၢဂၤတဲတမ့ၢ်ဘၣ်န့ၣ် ပဘၣ်အိၣ်ခိးကနၣ်ဒီးတထံၣ်ဒီး ပဘၣ်အိၣ်ခိးကဒါထံၣ်ဒီးလၢအဝဲတၢ်အိၣ်သးဒ်အခါဖီခိၣ်န့ၣ်မ့ၢ်နီၤ, မ့မ့ၢ်ခဲခဲဒုး ခီဖျိသးလၢ Iran န့ၣ် တဲဝဲဒၣ်အမဲရကၤန့ၣ် နမ့ၢ်ခးဝဲဒၣ်ယ energy တၢ်လီၢ်တၢ်ကျဲသ့ၣ်တဖၣ်န့ၣ်န့ၣ် ယကခးဆၢနၤစ့ၢ်ကီးလီၤ. ဒီးအမဲရကၤနာ်က့ခဲခဲန့ၣ် အဝဲထံၣ်ဝဲဒၣ်လၢ Iran န့ၣ် တမ့ၢ်လၢတဲပျံၤစ့ၢ်ကီးဘၣ်နီၤ, ဘၣ်မနုၤလဲၣ် တၢ်လၢ Iran တဲဝံၤန့ၣ် ပိၢ် Iran တဲဝံၤဒီးပိၢ်လီၤမ့ၢ် တဒ်သိးလၢညါဘၣ်, ဒီးလၢညါန့ၣ် ဆိကမိၣ်လၢ Iran ဒုးတန့ၢ်လၢၤဘၣ်, ဘၣ်မနုၤဃိလဲၣ် တၢ်ခွံဆံမျးကယၤ ဃိးဆံမျးကယၤတၢ် ဆံးမ့ၢ်သးစ့ၢ်ကီး ဟးဂီၤလၢာ်ကၠီလံဒီး ခဲခဲလၢအဝဲတဲဝဲဝံၤဒီး ပိၢ်စ့ၢ်ကီးလီၤနီၤ, လၢပှၤမၤဝံၤဒီး အဝဲပိၢ်စ့ၢ်ကီးလီၤ တဒ်သိးလၢ တဲပျံၤတဲဖုးဒီး တထံၣ်အမိၢ်လံၤမိၢ်ပှၢ်ဘၣ်နီၤ, လၢအဝဲတဲဝဲဝံၤဒီး အပိၢ်အခံ အမျိာ်ပိာ်ထွဲထီၣ်အခံလီၤမ့ၢ်နီၤ, အဘူးကတၢၢ်ဖဲမဟါကၢန့ၣ် Iran န့ၣ် တခးဝဲဒၣ် အံၣ်စရ့လးအ nuclear facility နီတဘျီဘၣ်, ခးဝဲဒၣ်အဆိကတၢၢ်ဖဲမဟါကၢပူၤကွံာ်ခံသီ ပတဲသးမ့ၢ်နီၤ, ခးဝဲဒၣ်ဆိကတၢၢ်တဘျီ ဘၣ်မနုၤလဲၣ် ခီဖျိသးလၢ အဝဲမၤထီထီၣ်ဝဲဒၣ်အတၢ်ပတီၢ်လံ, ဒီးအမျိာ်လၢဟဲယူၤသ့ၣ်တဖၣ်န့ၣ် လီၤတဲာ်ဘၣ်ဒီးဘၣ်ဒိဘၣ်ထံးဒီးကမျၢၢ်ဖိန့ၣ် သံဒ်လဲၣ်, defense လဲၤအိၣ်ဖဲလဲၣ် ဒ်သိးပတဲတၢ်သံကွၢ်န့ၣ်ကအိၣ်ထီၣ်လီၤ, ဖဲလၢအမဲရကၤလဲၤဆီလီၤန့ၣ် အံၣ်စရ့လး defense ဒီးအံၣ်စရ့လး defense တၢ်လီၤတၢ်မၤတၢ်အီၤ မ့ၢ်မၤတၢ်လီၤတဲာ်ဘၣ်ဖုး, အဃိန့ၣ် ခီပညီလီၤတဲာ်လၢအက့မ့ၢ်ဂ့ၤ တလီၤတဲာ်လၢအက့မ့ၢ်ဂ့ၤ ပမ့ၢ်ကနၣ်လၢဘၣ်ဒိဘၣ်ထံးဒီးဟးဂီၤဝဲဒၣ်တမီၢ်န့ၣ်န့ၣ် အတၢ်စုတၢ်ဝဲၤန့ၣ်ဆူၣ်ထီၣ်လံမ့ၢ်နီၤ, အတၢ်စုဝဲၤဆူၣ်ထီၣ်န့ၣ်ဒီးဖျါသးလၢအတပျံၤဘၣ်, ဒီးဖဲလၢမဟါကအုအဲကလံး ဟ့ၣ်ဝဲဒၣ်တၢ်ပျဲလၢအမဲရကၤကဘီယူၤ B-2B-52 လဲၣ် သူဝဲဒၣ်အကိးလၢပကိးဝဲဒၣ် Diego Garcia တတီၤန့ၣ် လၢအဲကလံးတဲဝဲဝံၤတထံၣ်ဃီန့ၣ်ဒီး Iran ပျၢ်လီၤဝဲဒၣ်ဒီးအမျိာ် အဝဲ Qaemshahr 4 န့ၣ် ခံဖျၢၣ် တၢ်မ့ၢ်သးပှၤခးပိၢ်ဖးတၢ်ချုးမ့ၢ်နီၤ တလီၤတဲာ်တလီၤတဲာ်တုၤလၢကိးဘျီဘၣ် ဒီးအဝဲအံၤစ့ၢ်ကီး အဝဲတဲဝဲဒၣ်ဒ်အံၤဖီခိၣ်န့ၣ်ဒီး ဘၣ်မနုၤဃိလဲၣ် ဘၣ်စးထီၣ်မၤတၢ် အမဲရကၤန့ၣ် ဘၣ်စးထီၣ်မၤတၢ်ဒွးအံၤမ့ၢ်နီၤ အဝဲအံၤတဲဝဲဒီးမၤဝဲဒၣ်တပှၢ်တၢၢ်အဃိန့ၣ် အဝဲယမ့ၢ်ခးကဒီး ယမ့ၢ်ခးကဒီး ယမ့ၢ်ခးဒ်သ့ စံးတၢ်န့ၣ် အမဲရကၤမ့ၢ်ခးဝဲဒၣ်သ့ ဘၣ်ဃးလၢ energy တၢ်လီၢ်သ့ၣ်တဖၣ်န့ၣ် သနာ်က့ဒီးအဝဲခးဝဲမံၤဒီး Iran တဲလၢနခးစၢ်ကွၢ်ထံ နခးလီၤဒ်ဒီးမၤသးလီၤ ပှၤမ့ၢ်က့ၤခးဒီးကဘၣ်ဒိဒီးအကဘၣ်ဒိဒီးလၢအသိၣ်မှံၤလၢအအိၣ်ထံကီၢ်ပှီၤပှၤဟီန့ၣ်ဒီး အဃိန့ၣ်ဒီး ဘၣ်ပှ့ၤထီၣ်တၢ်ဆၢကတီၢ်ယဲၢ်သီဒီး တၢ်ယဲၢ်သီတီၢ်ပူၤန့ၣ်ဒီး ကက့ၤဘၣ်မ့ၢ် ကဘၣ်က့ၤမၤဘၣ်လီၤဘၣ်စးက့ၤဝဲကလဲၣ် ပိၢ်စၢ်လၢကဘၣ်က့ၤဃုဒီးကျဲ ဘၣ်က့ၤဖျဲးဒီးလၢအသီတပတီၢ်မ့ၢ်နီၤ ဘၣ်မနုၤဃိလဲၣ် ဖဲဖဲမ့ၢ်က့ၤကွၢ်ဝဲဒၣ်လၢပီၣ်လဲၣ်လၢထံတခီပၤန့ၣ် ဒ်သိးပတဲန့ၣ် Wadi Down Wadi Down န့ၣ် တကပၤအီၤန့ၣ် ထုးက့ၤဝဲဒၣ်အကဘီထံဖးဒိၣ် USS သ့ၣ်တဖၣ်န့ၣ် ဒီးတကပၤအီၤဒ်န့ၣ် တၢ်ကစီၣ်သီၣ်ထီၣ်စ့ၢ်ကီးဝဲဒၣ်လၢလဲၤလီၤဒီးဝဲဒၣ်အသီတဖျၢၣ် ဘၣ်ဃးလၢ Marine သုးထံသီတပတီၢ်မ့ၢ်နီၤ ကလဲၤသ့ဝဲဒၣ်ကိး Kharg ကလဲၤသ့ဝဲဒၣ် ကလဲၤအိးထီၣ်က့ၤဝဲဒၣ် Hormuz Strait တၢ်သ့ၣ်တဖၣ်တၢ်ရဲၣ်တၢ်ကျဲၤအိၣ် တၢ်ရဲၣ်တၢ်ကျဲၤအိၣ်လီၤတံၢ်လီၤဆဲး Iran န့ၣ် ပတဲယဲၢ်န့ၣ် တမူသကိးသ့ၣ်လၢတၢ်အိၣ်သးအဖီခိၣ် ပမ့ၢ်က့ၤကွၢ်က့ၤနီၤ တၢ်လၢပှၤတၢ်လီၢ် ပှၤတၢ်လီၢ်န့ၣ် ကစၢ်တၢ်လီၢ်တဒ်သိးဘၣ်. တၢ်တခါန့ၣ်လၢပှၤလၢအမၤတၢ်ဒုးန့ၣ် ပှၤလၢအမၤဘိးဘၣ်တၢ်ဒုးအသ့ၣ်ညါလီၤ. ဝဲပတမၤဘိးဘၣ်တၢ်ဒုးန့ၣ် ပကနၣ်န့ၣ် ပနၢ်ပၢၢ်လီၤမ့ၢ်နီၤ လၢပှၤရှဲဝဲဒၣ်န့ၣ် ကိးခါန့ၣ် နကလဲၤန့ၣ်မ့ၢ် ကီးခါနကလဲၤန့ၣ် တမ့ၢ်တၢ်လီၢ်လၢနလဲၤဘၣ်နီတဘျီ နညီနုၢ်နီတဘျီ နကကၠီၣ်လီၤ နကလဲၤဆဲးကဲၤလီၤနသးတဂၤတဂၤဝဲ နကအိၣ်ကတၢ်ထီၣ်ဖဲန့ၣ် ပှၤဝဲန့ၣ် ပှၤမၤလိပှၤသးလၢတၢ်ဒုး ပှၤဆဲးပာ်ဃာ် ပမ့ၢ်တဲတၢ်ကတိၤလၢညီညီဒီး ပှၤတၢ်လီၢ်တၢ်ကျဲန့ၣ် မ့ၢ်ပှၤဆဲးပာ်ထုဧါ မ့ၢ်ပှၤဆဲးပာ်မတၤဒုဧါန့ၣ် နတသ့ၣ်ညါဘၣ်မ့ၢ်နီၤ အဃိန့ၣ် ပှၤတၢ်လီၢ် ဒီး Iran န့ၣ် အမၤလိသးလၢတၢ်ဒုးမးမးလီၤ ဖဲဟီၣ်ကဝီၤလၢအကစၢ်တၢ်လီၢ်တၢ်ကျဲဒၣ်ဝဲ ဒီးပီၣ်လဲၣ်ပီၣ်တြီၤသ့ၣ်တဖၣ်န့ၣ် ဒီး Russia တဘျီဘျီဒီးတရူးတဘျီဘျီ အဃိဒီးအဝဲတၢ်လၢအကဘၣ်ဆိကမိၣ်ဝဲဒၣ် အကဘၣ်ဆိကမိၣ်ဝဲဒၣ်မးတကးဘၣ် အဆိကမိၣ်ဝဲနာ်က့ ကဘၣ်မၤစ့ၢ်ကီးဒီးမၤဝဲဒၣ်လီၤ လဲၤလီၤဝဲဒၣ်လံ ပကထံၣ်ဘၣ်ပှဲၤကါဒီးတမူကီၢ်သ့ၣ်နီၤ ဒ်သိးပတဲန့ၣ် တၢ်မ့ၢ်သးအိၣ်လၢအနွံညါတၢ်ကတုၤလီၤမ့ၢ်နီၤ မရံသုးတဒူၣ်န့ၣ် ပကကနၣ်ဖဲန့ၣ် ထံၣ်ဒီးမ့ၢ်ကဝံၤဆိ မ့ၢ်ဝံၤဆိတဂ့ၤ ဒီးမ့မ့ၢ်လၢစီၤနီၢ်ခိၣ်ဒီး တၢ်မုၢ်လၢ်တအိၣ်ဘၣ် တမူကီၢ်သ့ၣ် ဘၣ်မနုၤဃိလၢ Iran တဲဝဲဒၣ်လၢ တဲတသ့လၢၤဘၣ် ဒီးခံကပၤလၢအတၢ်ဃ့နာ်က့န့ၣ် တူၢ်လိာ်လိာ်သးတသ့နီတဂၤဘၣ် ဒ်သိးယတဲထီဘိလီၤ တၢ်လၢ negotiate တၢ်လၢန negotiate တၢ်လၢစီၤနီၢ်ခိၣ်န့ၣ် န proposal န့ၣ် တဂၤဂၤတၢ်ဃ့န့ၣ်နီၤ ဘၣ်ဂုၤဂၤစဲးဂၤစဲး နမ့ၢ်တဂုၤနီတစဲးနီတဂၤဘၣ်န့ၣ် အကဲထီၣ်သးတသ့ဘၣ် မူကီၢ်သ့ၣ် လၢတၢ်ဂ့ၢ်တခါအံၤထီဘိ sorry လၢတၢ်ဂ့ၢ်တခါအံၤန့ၣ် သမူသကိးသ့ၣ် ယမ့ၢ်တဲတဲဒီး ပှၤကညီဟဲ attack ဝဲဒၣ်ဘၣ်ဃးလၢ Obama Obama တဲဝဲဒၣ်လၢဟ့ၣ်လီၤဝဲဒၣ်က့ Iran တ့ထီၣ် nuclear တ့ထီၣ်စုကဝဲၤ သ့ၣ်တဖၣ်န့ၣ် အတၢ်လိၣ်ဝဲဒၣ်လၢ Obama မၤတၢ်ကမၣ် မ့ၢ်မတၤတဲက့ၤသုတၢ်ဂ့ၢ်တခါန့ၣ်လဲၣ် ယတသ့ၣ်ညါဘၣ်မ့ၢ်နီၤ ပှၤတဲက့ၤသုဒုးကအိၣ်ဒၣ်ဟီ ဒီးပှၤမ့ၢ်တဲက့ၤသုဖဲဖဲန့ၣ်လၢသုနၢ်ပၢၢ်တုၤဖဲနီၤ အဃိန့ၣ် ယဟ့ၣ်ဂံၢ်ဘါလၢလဲၤဖးလၢကစၢ် လဲၤမၤ research လၢကစၢ် တၢ်ဂ့ၢ်တၢ်ကျိၤန့ၣ် အတကွဲးဝဲဒ်သိးလၢသုဆိကမိၣ်သုနၢ်ဟူဒီးသုတဲအသိးန့ၣ်ဘၣ် အဝဲအံၤလၢ Obama ဂဲၤဝဲဒၣ်လၢထံရူၢ်ကီၢ်သဲးဒီး ဆ့ၣ်နီၤဝဲဒၣ်လၢစီၤနီၢ်ခိၣ် negotiate န့ၣ် ဒ်သိးပတဲန့ၣ် တၢ်လၢ negotiate န့ၣ် ထံရူၢ်ကီၢ်သဲးန့ၣ် နတဲဒၣ်န့ၣ် ဘၣ်ဂုၤဂၤစဲးဂၤစဲး ဂုာ်မ့ၢ်သ့ကျါဂုာ် ဂုာ်မ့ၢ်တသ့ဘၣ်န့ၣ် ဘၣ်မၤဒ်သိးအဝဲ Donald Trump က့လီၤနီၤ အဝဲ ခီပညီန့ၣ် skill လၢနက negotiate တၢ်မ့ၢ်တအိၣ်ဘၣ်န့ၣ် နဘၣ်မၤလၢတၢ်စုဆူၣ်ကီၢ်တကးဘၣ်ယါကဲလီၤ ဒီးယါဒီးခဲကဲ consequence လၢပိာ်ထီၣ်သးခံန့ၣ် ဒ်သိးပတဲန့ၣ်မ့ၢ်နီၤ အခီၣ်ထံးခါဒုဒီး ပနၢ်ပသးခုလီၤ အမဲရကၤလဲၤခးသံဝဲဒၣ်ပှၤအၢပှၤသီခိၣ်နၢ် ပသူၣ်ခုသးခု ပနံၤဒဲကၠူဒိၣ်မး ဒီးခဲကဲ consequence ကပိာ်ထီၣ်ခံလီၤန့ၣ် ပတမၤတၢ်ဒုးဘၣ်နာ်က့န့ၣ် သမူသကိးသ့ၣ် တၢ်တမုာ်တၢ်တယုၢ်ဘၣ်အိၣ်ထီၣ်ဝဲဒၣ်န့ၣ်လီၤ. တၢ်ဒုးမ့ၢ်တဝံၤထီၣ်ဘၣ်န့ၣ် မူသကိးသ့ၣ် ပကဘၣ် ကလဲၣ် ပကဘၣ်သဂၢၢ်ဝဲဒၣ်ဒီး တၢ်အိၣ်မူလၢပအိၣ်မူတနံၤတနံၤလၢ တၢ်ပှ့ၤတၢ်ကလံၤကၤထီၣ်န့ၣ် အိၣ်ကတီၤပာ်စၢၤသးအီၤ ဒီးပမ့ၢ်တဲကဒီးပှၤနီၤဒီး နကသံသံတဂၤတဘျီလီၤ သံတဒါလီၤဒီး ကသံတဒါလီၤ ဘၣ်ဆၣ်န့ၣ်လၢတၢ်အိၣ်သးဖီခိၣ်ဒီးပတဲလိာ်သးမ့ၢ်နီၤ ဒီးမ့မ့ၢ်လၢ Hormuz Strait န့ၣ် ခံချံကလဲၤလီၤ ထံကီၢ်တဘျုးဘ့ၣ်ကလဲၤလီၤ ဒ်သိးပတဲန့ၣ်မ့ၢ်နီၤ ကလဲၤအိးထီၣ်စၢၤသကိးဝဲဒၣ် Hormuz Strait န့ၣ် ကလဲၤဝဲပိၢ်စၢ်ကလဲၣ် ဒ်သိးပတဲန့ၣ် ဒုးဒီးတဒုးက့ဘၣ်နီၤ တအဲၣ်ဒိးတွံၢ်နုာ်သးလၢတၢ်ဒုးပူၤစ့ၢ်ကီးဘၣ် အဃိန့ၣ် Iran တဲဝဲဟဲဟီ သုဟဲအဲၣ်ဒိးဟဲအိးထီၣ်ပိၢ်စၢ်ကလဲၣ် ဟဲအိးထီၣ် ဒီး Iran န့ၣ် တဲဝံၤတဲက့ၤဝဲဒၣ်လၢပတပံၤဘၣ်နီၤ ပတပံၤဘၣ် နာ်က့နမ့ၢ်ကကွၢ်တကပၤန့ၣ် အဒ်သိးနပံၤလီၤ ခဲကဝဲ အပြဿနာအိၣ်ဝဲဒၣ်ဒီးအမဲရကၤဒီးအံၣ်စရ့လးဒီးအမဲရကၤသိၣ်မှံၤသ့ၣ်တဖၣ်မ့ၢ်နီၤ ဒီးပှၤသ့ၣ်တဖၣ်နီၤဒ်န့ၣ် အချံကဘီလဲၤဝဲဒၣ်တန့ၢ်ဘၣ် ဒီးမ့မ့ၢ်လၢချံကဘီလၢအကဲဝဲဒၣ်လၢအဂၤ လၢအတမ့ၢ်ဝဲဒၣ်ဒုၣ်ဒါဒီး Iran ဘၣ် ဒီးမ့ၢ်ပှ့ၤစ့ၢ်ကီးဝဲဒၣ်သိလၢတရူးအက့န့ၣ် ပှၤဒုးတီစ့ၢ်ကီး သိချံလဲၤန့ၣ်လီၤ ဒီးတမူတကိးသ့ၣ် တမူတကိးသ့ၣ်ခဲခဲန့ၣ် အတမ့ၢ်လၢချံတၢ်ဂ့ၢ်ကီလၢကဘၣ်လ့လိၤလၢၤဘၣ်နီၤ တမ့ၢ်တၢ်ဂ့ၢ်ကီလၢချံလ့လိၤဘၣ် သိလၢပှၤကထုးထီၣ်ဒၣ်တအိၣ်လၢၤဘၣ် ဘၣ်မနုၤဃိလဲၣ် ထဲ န Saudi န Qatar ထံကီၢ်လၢအဝဲထုးထီၣ်သိဆါသိတရၢန့ၣ်န့ၣ် ဒီး Iran ကစၢ်ဒၣ်လဲာ်န့ၣ် ခဲခဲဒၣ် တမ့ၢ်လၢအကထုးထီၣ်ဆါဝဲကန့ၢ်လၢၤဘၣ်မ့ၢ်နီၤ မ့ၢ်န့ၢ်န့ၣ်န့ၢ်ဒၣ်လၢအစှၤကိးလီၤအမျးကယၤဆံးဆံးဖိလီၤ ဘၣ်ဆှၢတရံးဝဲကျဲဖးယံၤဖးထီ ဆှၢလၢပဲာ်လိပူၤဖျိထီၣ်ဝဲဒၣ်လၢပီၣ်လဲၣ်ဂီၤလ့ၣ်နကီၢ်ပၤန့ၣ် သနာ်က့တပှဲၤဘၣ် ဘၣ်မနုၤဃိလဲၣ် တၢ်အသိတၢ်လီၢ်တၢ်ကျဲန့ၣ် အအိၣ်ဘူးဝဲဒၣ်ဖဲ Iran ခးလီၤတၢ်လီၢ်တၢ်ကျဲသ့ၣ်တဖၣ်န့ၣ် ခဲလၢာ်ခဲဆ့ဒီး Iran ခးဝဲဒၣ်ကိးမုၢ်နံၤလီၤ ဒီးတၢ်လီၢ်တနီၤနီၤဒ်သိးတဲအဝဲသ့ၣ်ထုးထီၣ်ဝဲဒၣ် gas န့ၣ် ကထဲဝဲဒၣ်တၢ်ဆၢကတီၢ်လၢအနံၣ်ညါလၢအကဘၣ်ဟဲက့ၤဘှီထီၣ်ဝဲဒၣ်န့ၣ်မ့ၢ်နီၤ ကဘၣ်ဟဲက့ၤဘှီထီၣ်အဃိန့ၣ် အဝဲပှၤကထုးထီၣ်ဆါသိတအိၣ်လၢၤဘၣ် တလိၣ်တဲလၢချံလဲၤန့ၢ်တဂ့ၤခဲန့ၣ် ချံလဲၤမ့ၢ်န့ၢ်ဒၣ်ကယၢၤန့ၣ်န့ၣ် ပှၤလၢအဆါညီနုၢ်သိသ့ၣ်တဖၣ်လၢအဆါဝဲဒၣ်လၢဟီၣ်ကဝီၤဖဲန့ၣ်ဒီးပှၤပှ့ၤညီနုၢ်တၢ်သ့ၣ်တဖၣ်တန့ၢ်ဘၣ်လၢၤဘၣ် ဒီးကဘီသ့ၣ်တဖၣ်မ့ၢ် ကဘီလၢထီၣ်ထီၣ်လီၤနာ်က့န့ၣ် ဆိထီထီၣ်လီၤဘူၣ်အတဘူၣ်လၢၤစ့ၢ်ကီးဘၣ် တဘူၣ်လၢၤဘၣ် ဘၣ်မနုၤဃိလဲၣ် insurance မးတအိၣ်လၢၤလၢက cover အဝဲသ့ၣ်ဘၣ်အဃိန့ၣ်ဒီး ကဘီထီၣ်ထီၣ်လီၤလီၤတဘူၣ်လၢၤစ့ၢ်ကီးဘၣ် ဖဲလၢ Iran မ့ၢ်တဲနာ်က့ဝဲဒၣ်လၢ သးအိးထီၣ်န့ၢ်ဝဲဒၣ်လၢသိၣ်မှံၤသ့ၣ်တဖၣ်အဂီၢ်နာ်က့န့ၣ် ခဲခဲပံၤပူၤပာ်တမူကီးသ့ၣ် မ့ၢ်တဲန့ၣ် မ့ၢ်တလၢာ်တကီဘၣ် အဝဲန့ၣ် ပတဲဘၣ်သးလၢ တစဲးတမှဲၤဒ်လီၤ နမ့ၢ်ကလဲၤကနၣ်လၢတၢ်ကစီၣ် detail ဒီး စံးဝဲယဲတၢ်ဘၣ်ဒိဘၣ်ထံးအထီၣ်ထီၣ်လီၤလီၤ သ့ၣ်တဖၣ်န့ၣ်ဒုးအိၣ်ဒီဒူၣ်ဒီထၢ ဒီးအဝဲတခါအံၤ လၢအမဲရကၤမၤအါထီၣ်ဝဲဒၣ်တၢ်ဆၢကတီၢ်ယဲၢ်သီ လၢကခးကဒီးဝဲဒၣ် Iran ဖးဒိၣ်အသီတဘျီ ဒီး Iran တဲလၢနခး နခးယၤဒီးယကခးခိၣ်ခံန့ၣ်စ့ၢ်ကီးန့ၣ်လီၤ. ဒီး တမူသကိးသ့ၣ်သုဝဲသုဆိကမိၣ်ကဲလဲၣ် လၢ ယကနၣ်တၢ်ကစီၣ်ယဆိကမိၣ်တခါလၢ Donald Trump claim ဝဲဒၣ်အတၢ်မၤနၢၤ ကဲ 70% အဝဲ defense တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဟးဂီၤလီၤကၠီလံ စုကဝဲၤသ့ၣ်တဖၣ်ဟးဂီၤလံ ကဲ 85% drone ဟးဂီၤလံ ကဘီဘ့ၣ် 50 60 လီၤဘျၢၣ်လံ ဒီးကဲလီၤဟီလီၤ. ဒီးမ့ၢ်ဟးဂီၤဒီးမ့ၢ်လီၤဘျၢၣ်ဒီး ကဲခိၣ်နၢ်သ့ၣ်တဖၣ်န့ၣ်သံလၢလံ, ဒီးအဝဲဒၣ်တမၤတၢ်လၢၤဘၣ်ဒီး ခဲခဲအံၤဒီး ကဲလဲၣ်နီၤ, ကီသံခဲသံဝဲဒၣ်လၢတၢ်ဒုးကဝံၤဒီး ခးလိာ်သးကိးမုၢ်နံၤလီၤ. မ့မ့ၢ်ဒၣ်ကယၢၤဒ်သိးလၢ Donald Trump တဲဝဲဒၣ်န့ၣ် ဆိကမိၣ် Iran န့ၣ် ဟူးန့ၢ်ဧါ တန့ၢ်လၢၤဘၣ်. အလဲၤမၠီၤဖးယံာ်လံ, အလဲၤမၠီၤဖးယံာ်လံ တၢ်တမၤသးက့ဘၣ်ဒီး Hormuz Strait န့ၣ် တမ့ၢ်လၢအကတံာ်တာ်သးက့ဘၣ်ဒီး ခဲခဲအံၤန့ၣ် ခီဖျိသးလၢတၢ်လၢပနၢ်ဟူဒီးတၢ်လၢပထံၣ်န့ၣ် အတဒ်သိးလၢၤဘၣ်အသးဘၣ်အဃိန့ၣ် ပဘၣ်ကွၢ်ထွဲဝဲဒၣ်အခံတထံၣ်ဒီးလၢတၢ်အိၣ်သးဖီခိၣ်မ့ၢ်နီၤ. တၢ်ဒုးလၢ Middle East န့ၣ် ကဲဝဲဒၣ် regional war ကလဲၤထီၣ်ဝဲဒၣ်သံသံဧါ တလဲၤထီၣ်ဘၣ် ဘၣ်မနုၤဃိလဲၣ် Europe နာ်က့န့ၣ် ဘၣ်ကွၢ်ဆၢၣ်မဲာ်စ့ၢ်ကီးယဲန့ၣ် သူအီၣ်ဝဲဒၣ်ထံကျဲတဘိလၢကဘီတီတီလီၤလီၤ မနုၤမတၤအဃိန့ၣ်ဒီး ထံကီၢ်သ့ၣ်တဖၣ်န့ၣ် ဂဲၤလိာ်ဝဲဒၣ်သပှၢ်ပှၢ် ဒီးဒ်သိးလၢ UN မ့ၢ်ဂ့ၤ IAEA မ့ၢ်ဂ့ၤန့ၣ် အဝဲသ့ၣ်န့ၣ် အိၣ်ဒၣ်လၢလံာ်ကဘျံးပူၤလီၤ. ဒီးအိၣ်လၢဟ့ၣ်ပလီၢ် statement statement လီၤ နာ်က့မုၢ်ဂၤမးတကနၣ်တၢ်ဘၣ်. ဒီးခဲက့ၤထံၣ်ဘၣ်ဝဲဒၣ်လၢ တဂၤဒီးတဂၤခးလိာ်သးန့ၣ် ခးဝဲဒၣ် nuclear တၢ်လီၢ်တၢ်ကျဲသ့ၣ်တဖၣ်န့ၣ် လီၤဘၣ်ယိၣ်ဒိၣ်မးနီၤ. တဲလၢမၤတဂ့ၤ ခးတဂ့ၤနီၤ တဘၣ်လဲၤခးတၢ်လီၢ်သ့ၣ်တဖၣ်တဂ့ၤ လီၤဘၣ်ယိၣ်ဒိၣ်မး မုၢ်ဂၤမးကနၣ်ဘၣ်နီၤ. မ့ၢ်လၢပှၤလၢအဲၣ်ဒိးမၤထီထီၣ်ဝဲဒၣ်ဒုးပတီၢ်န့ၣ် မၤဝဲဒၣ်သ့လီၤ. အိၣ်လၢပှၤဒုးဒၣ်အစုပူၤလီၤမ့ၢ်နီၤ လၢ လံာ်ကဘျံးဝါလၢအဝဲ UN ထုးထီၣ်ဝဲဒၣ် statement သ့ၣ်တဖၣ်န့ၣ် ခီပညီအိၣ်နီတမံၤဘၣ်ခဲက့ၤအဃိန့ၣ်န့ၣ် အိၣ်ခိးကွၢ်ဒီးထံၣ်ဒီးနီၤ မုၢ်ကီးနီၤ လၢပတဲဘၣ်န့ၣ်လိာ်သးခဲက့ၤန့ၣ်လီၤ. ကဲ ပကထံၣ်လိာ်သးလၢခဲမုၢ်ဆ့ၣ်နီၤ တမူတကိးနီၤ အဝဲလၢ တၢ်ကစီၣ်ခဲမုၢ်ဆ့ၣ်ကကွၢ်ဆိဝဲမ့ၢ်အမၤသးဒီးသးကဲလဲၣ် ဘၣ်မနုၤလဲၣ် ခဲက့ၤန့ၣ် ပဘၣ်အိၣ်ခိးဃီဒၣ် Donald Trump အတၢ်ဆၢကတီၢ် ယဲၢ်သီတခါဒီးနီၤ ပှၤတနီၤနီၤန့ၣ် အ get used to ပှၤတနီၤနီၤတၢ်ညီနုၢ်ဒီး Donald Trump 24နၣ်ရံၣ် 48နၣ်ရံၣ် အတၢ်ယဲၢ်သီ အတၢ်နွံသီ ဒီးအတၢ်လွံၢ်နွံယဲၢ်နွံခါန့ၣ် လီၤဂာ်ဒ်သိးလၢ အညီနုၢ်လံမ့ၢ်နီၤ ဒီးညီနုၢ်တညီနုၢ်ဘၣ်လၢကဲခိၣ်နၢ်အီၤဒ်န့ၣ် မၤတၢ်ဒီး ကဘၣ်အိၣ်ဝဲဒၣ်ဒီးတၢ်ပျဲလီၤတံၢ်လီၤဆဲး ဒီးဖဲမဟါကအု အဝဲသ့ၣ်ကဒုးလိာ်သးဒီး Iran န့ၣ် ပာ်ဝဲဒၣ်လၢလွံၢ်နွံ ယဲၢ်နွံနီၤ ယဲၢ်နွံဒိၣ်ကတၢၢ် ခဲက့ၤပှဲၤနွံလီၤ မုၢ်ကီးသ့ၣ် သုကစၢ်က့ၤဒိးယၤမ့ၢ်နီၤ ဒီးတၢ်အံၤဒီးယဲၢ်နွံဃုနွံတဝံၤတဘၣ်န့ၣ်ဒုး တၢ်လၢတၢ်ဘၣ်ဒိဘၣ်ထံးန့ၣ် အကဲထီၣ်သးလၢအသီလၢအနွံလီၤနီၤ ဘၣ်ဒ်န့ၣ် တၢ်ဘၣ်ဒိဘၣ်ထံးန့ၣ် ကတွံၢ်လၢာ်လီၤသးလၢအနံၣ် ဒီးတၢ်ကဟဲက့ၤမူထီၣ်က့ၤ ဟဲက့ၤဂဲၤထီၣ်က့ၤန့ၣ် ကတွံၢ်လၢာ်လီၤသးလၢအနံၣ် နကမၤမူထီၣ်က့ၤ နကမၤဂ့ၤထီၣ်က့ၤဝဲဒၣ်သိကျိၤသ့ၣ် ခဲလၢာ်ခဲဆ့န့ၣ် တၢ်ခဲအံၤတၢ်ကဘၣ်ဘှီက့ၤန့ၣ် တံာ်တာ်လၢအနံၣ်ညါ အန့ၣ်ဟးဂီၤန့ၣ်ဟးဂီၤလၢအသီတီၢ်ပူၤလၢအနွံတီၢ်ပူၤလီၤ အဝဲအံၤတခါနီၤ ကဲဒ်လဲၣ်ဒ်လဲၣ်ဒီး တၢ်ဘျုးကိးဂၤဒဲးလၢသုကဒိကနၣ်တၢ်ကစီၣ် ဒိကနၣ်ဝဲဒၣ် ပတၢ်ဟ့ၣ်နီၤဟ့ၣ်ခီလိာ်သးနီၤ ကနၣ်မ့ၢ်မုၢ်ကျါ ကနၣ်မ့ၢ်မုၢ်ကျါ တလိၣ်ကနၣ်ဘၣ်နီၤ ဘၣ်မနုၤဃိလဲၣ် အိၣ်ဒၣ်လၢပဟ့ၣ်နီၤဟ့ၣ်ခီလီၤ ပမၤတၢ်တသ့နီတမံၤဘၣ်ဒီး ပှၤတဲဝဲဒၣ်လၢနမၤတၢ်တသ့နတဲဒၣ်လဲၤလူၤဒီး တမ့ၢ်ယၤန့ၣ် တမ့ၢ်ကဲပှၤမၤတၢ်ဖိဘၣ် ပှၤတဲတၢ်ဖိအဃိန့ၣ် အိၣ်ဒၣ်လၢဘၣ်တဲလီၤမး တဲတဝဲတဲပှၤကနၣ်တမုာ်ဘၣ်န့ၣ် ကဲန့ၣ် example န့ၣ်နီၤ.